နံၤလၢအဂ့ၤဒီးဝီၤလၢအဂ့ၤ, ဒီးဟါလၢအဂ့ၤလီၤ. တနံၤညါအံၤ စံးဘျုးက့ၤယဲဒၣ် ကစၢ်ယွၤဒိၣ်မး ဟ့ၣ်ဝဲတၢ်ဆၢကတီၢ်အဂ့ၤအဃိသတးဒီး ဟဲစံးဘျုးစံးဖှိၣ်ဘၣ်က့ၤ ယဒီပုၢ်ဝဲၢ်မိၢ်ပၢ်န့ၣ်လီၤ. အဃိန့ၣ် ပဒီပုၢ်ဝဲၢ်ပဖုအိၣ်တဂၤ အဝဲဒၣ် ဘၣ်ဃးလၢအဝဲဒၣ်န့ၣ် လၢပဝဲဒၣ် ကီၢ်သူလ့ၤ မ့ၢ်ဒၣ်ပဝဲကီၢ်သူလ့ၤဖိလံၤမိၢ်ပၢ်လီၤ. အဃိဒီး အဝဲဒၣ် ဆီၣ်ထွဲပှၤမၤစၢၤဝဲတဘျီညါအံၤန့ၣ် တအဲၣ်ဒိးဝဲဒၣ်လၢအမံၤဟူသၣ်ဖျါကီးဘၣ်. အဃိဒီး အဝဲအနီၢ်ကစၢ်ဒၣ်ဝဲန့ၣ် မၤစၢၤလီၤပဝဲတၢ်အီၣ်ပှ့ၤန့ၣ် အနီၢ်ကစၢ်န့ၣ် ဒီလၣ်တပီၤ မ့မ့ၢ်လၢ ဒီပုၢ်ဝဲၢ်အတံၤသကိး လၢမၤဃုာ်အဒီးန့ၣ် ဖုဟဲရ့ၣ်, ဖုဟဲရ့ၣ်န့ၣ် မၤစၢၤဝဲဒၣ် ဒီလၣ် 80, မ့မ့ၢ်လၢ ပမွၤဒၣ်ဒၣ်န့ၣ် အဝဲဒၣ်မၤစၢၤဝဲဒၣ် ဒီလၣ်ခံပီၤ, မ့မ့ၢ်စီခုၣ်ထူန့ၣ် အဝဲဒီလၣ် 20, အဃိဒီး စံးဘျုးဘၣ်က့ၤအဝဲသ့ၣ်ဒိၣ်မး, ဒီးအဝဲသ့ၣ်အိၣ်တၢ်လီၢ်န့ၣ် New York, အိၣ်တၢ်လီၢ်လၢ New York အ Utica, အဃိဒီးစံးဘျုးအဝဲသ့ၣ်ဒိၣ်မးလီၤ. ဒီးဆှၢခီဖျိကီးစ့ဝဲန့ၣ်လၢပသုးခိၣ်ချဲစိအိၣ်, ဒီးပသုးခိၣ်ချဲစိဆှၢလီၤ, ဒီးတုၤလၢပအိၣ်ဂ့ၤဂ့ၤလီၤ. စံးဘျုးဘၣ်က့ၤဒီပုၢ်ဝဲၢ်ချဲစိ, ဒီးပမွၤဖါတံၢ်လၢဆီၣ်ထွဲဘၣ်ကိးဂၤဒဲး ခီဖျိသးလၢသုမၤအဂ့ၤကတၢၢ်လံအဃိဒီး စံးဘျုးဘၣ်က့ၤသုဒိၣ်မးန့ၣ်လီၤ. မ်ကစၢ်ယွၤ ကလူလီၤသးမုၢ်ကၠီဆံ လူလီၤတၢ်နာ်အဂၢၢ်အကျၢၤ လူလီၤ တၢ်ထူးတၢ်တီၤလၢသုဟံၣ်ဖိဃီဖိကိးဒံကိးနီၢ်ဂၤဒဲး, ကစၢ်ယွၤကဃုန့ၢ်သုကျဲလၢသုကဖံးအီၣ်မၤအီၣ်, ဒီးမုၢ်ကဝဲတနံၤန့ၣ် ပဝဲဒၣ်ပှၤကညီဖိအံၤန့ၣ် ပကထံၣ်လိာ်ပသးလၢပကီၢ်သူလ့ၤလီၤ. အဃိန့ၣ် တဂၤဒီးတဂၤသူၣ်ဟးဂီၤသးဟးဂီၤတဂ့ၤ, ဆၢလီၤကူၣ်ဒီးမၤ, ဆၢလီၤကူၣ်ဒီးလဲၤ, အဃိန့ၣ် ဆၢဒီးမုၢ်လၢ်လၢ KTLA ဖိလံၤသ့ၣ်တဖၣ်ညါန့ၣ် အသူၣ်တဟးဂီၤသးတဟးဂီၤနီတဂၤဘၣ်. ကစၢ်ယွၤမၤတၢ်အဒိၣ်လၢသုဂီၢ်န့ၣ်လီၤ. တဂီၤညါအံၤန့ၣ် မ့ၢ်ယတၢ်စံးဘျုးစံးဖှိၣ်က့ၤယဲဒၣ် ယဒီပုၢ်ဝဲၢ်မိၢ်ပၢ်လၢအဆီၣ်ထွဲမၤစၢၤပှၤ, ဒီးပသုးခိၣ်ချဲစိန့ၣ်လီၤ. မ်ယတၢ်မုၢ်လၢ် ဒီးယတၢ်ထုကဖၣ်ကလုၢ်ထီၣ်ပှဲၤထီလၢဒီပုၢ်ဝဲၢ်အဂီၢ်န့ၣ်တက့ၢ်. တၢ်ဘျုးယွၤဆိၣ်ဂ့ၤ နံၤလၢအဂ့ၤဒီးဂီၤလၢအဂ့ၤ ကိးဂၤဒဲးလီၤ. တဂီၤအံၤ ချၢနံၣ်က့ၤတၢ်ဆၢကတီၢ် ခီဖျိသးလၢ ယဘၣ်စံးဘျုးက့ၤ ယဒီပုၢ်ဝဲၢ်မိၢ်ပၢ်လၢအဆီၣ်ထွဲပှၤ ဖဲဒၣ်စှၤကီၢ်သီအတီၢ်ပူၤအံၤန့ၣ် ဆီၣ်ထွဲပှၤဘၣ်ဃးလၢ ကျိၣ်စ့အိၣ်အဃိန့ၣ် အဝဲ ဒီပုၢ်ဝဲၢ်လၢဆီၣ်ထွဲမၤစၢၤပှၤအံၤန့ၣ် အိၣ်တၢ်လီၢ်န့ၣ်လၢ New York မး, အိၣ်တၢ်လီၢ်လၢ New York Utica, အဃိဒီး ဒီပုၢ်ဝဲၢ်လၢအမၤစၢၤပှၤအံၤန့ၣ် တၢတဂၤန့ၣ် ပဖုဟဲရ့ၣ် ဒီလၣ် 80 ဘး, ခံဂၤတဂၤန့ၣ် ပမွၤဒါဒါ ဒီလၣ်ခံပီၤဘး, သၢဂၤတဂၤန့ၣ် စီခုၣ်ထူ ဒီလၣ် 20 ဘး, အဃိန့ၣ် ယစံးဘျုးဘၣ်ကသုဒိၣ်မးဒီး ဃုာ်ဒီးပှၤလၢအကျဲဆှၢလီၤ ကျိၣ်စ့ဆှၢလီၤဆူပအိၣ်န့ၣ် ကစၢ်ယွၤကအိၣ်ဘၣ်ဒၣ်အဝဲသ့ၣ်ကိးဒံကိးနီၢ်ဂၤဒဲးတက့ၢ်. ကစၢ်ယွၤကမၤတၢ်အဒိၣ်လၢသုဟံၣ်ပူၤ, ဒီးကစၢ်ယွၤကဒုးကပီၤဒီးသုမဲာ် ဒ်သိးသုကထံၣ်န့ၢ်တၢ်ဖံးတၢ်မၤလၢအဂ့ၤအဝါ, ဒီးမ့ၢ်တၢ်မၤတခါဂ့ၤတခါဂ့ၤလၢ ကျိၣ်စ့ဘၣ်လီၢ်ဘၣ်စး အဃိဒီးမ့ၢ်ယတၢ်ဆၢမုၢ်လၢ်ဒီး မ့ၢ်ယတၢ်စံးဘျုးစံးဖှိၣ်က့ၤယဲဒၣ်တဂီၤအံၤန့ၣ်လီၤ. အဃိဒီးဒီပုၢ်ဝဲၢ်တီရီၣ်တဂၤလၢယကိးဒၣ်မံၤမုၢ်ကန့ၣ် လၢယတၢ်စံးဘျုးစံးဖှိၣ်အဖီခိၣ်န့ၣ် မ့ၢ်တလၢမ့ၢ်တပှဲၤဘၣ်ဒီး မ်သုကဝံသးစူၤဝဲယၤ အဃိဒီး ပမ့ၢ်ကွၢ်န့ၣ် စ့ဟဲလီၤတုၤတဘျီဃီဒီး ပဘၣ်စံးဘျုးတဘျီဃီလီၤ. ဘၣ်ဆၣ်သနာ်က့န့ၣ် ယနာ်ဒီးမုၢ်လၢ်လၢယဒီပုၢ်ဒီဝဲၢ် ကနၢ်ပၢၢ်ပှၤ တဘျီဘျီလၢပအိၣ်နာ်က့ဒီးတၢ်အိၣ်သးတဘၣ်လီၢ်ဘၣ်စးဘၣ်. လၢဘၣ်လီၢ်ဘၣ်စးအခါဒီးပစံးဘျုးက့ၤန့ၣ် တဘျီဘျီန့ၣ် စဲၤခံဝဲဒၣ်ဖးယံာ်အဃိဒီး နာ်ဒီးမုၢ်လၢ်လၢ ပဒီပုၢ်ဒီဝဲၢ်မိၢ်ပၢ် ကနၢ်ပၢၢ်ဘၣ်ယၤန့ၣ် မ့ၢ်ယတၢ်ဃ့ဝံသးစူၤန့ၣ်လီၤ. အဃိန့ၣ် မ်ကစၢ်ယွၤကအိၣ်ဘၣ်ဒီးသု, မ်ကစၢ်ယွၤကလဲၤဒီးသု, မ်ကစၢ်ယွၤကဃုန့ၢ်သုကျဲလၢသုဖံးအီၣ်မၤအီၣ်လုၢ်အီၣ်နီၢ်ခိသးသမူလၢအဂ့ၤကတၢၢ်န့ၣ် လၢဝီၤဒၣ်နၤတဂ့ၤ မ့ၢ်ယတၢ်စံးဘျုးစံးဖှိၣ်က့ၤယဲဒၣ် ယဒီပုၢ်ဝဲၢ်စှၤဘီန့ၣ်လီၤ. တၢ်ဘျုး.